ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 24 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤအံၤကတဲပၠးတၢ်ကစီၣ်ဒီးလၢ မၠၣ်ဝတံၤ လၢခၣ်တီနီၤ အသုးတၢ်လီၢ်န့ၣ်တခါအံၤန့ၣ် ဒုၣ်ဒါသုးမီၤစိရိၤဒ်သိးကန့ၢ်က့ၤဝဲအဂီၢ်ဒီး မၢဝဲဒၣ်သုးခိၣ်ဆံၣ်သူးဒီး သုးခိၣ်မိၣ်သိးနီၤ ပှၤခံဂၤန့ၣ် အဝဲဒၣ်ဆီၣ်သနံးဝဲဒၣ်မး မၢတၢ်ထီၣ်န့ၢ်က့ၤမး တဘျီ BGF ဖိသ့ၣ်တဖၣ်န့ၣ် သံဝဲဘၣ်ဒိဝဲအါဂီၢ်အဃိန့ၣ် ခဲအံၤန့ၣ် အဝဲသ့ၣ်န့ၣ်ပျံၤတၢ်ဖုးတၢ်နီၤ တၢ်ကစီၣ်ပာ်ဖျါတခါ ဒီး BGF ပှၤသုးဖိဟဲပာ်လီၤတၢ်စုကဝဲၤလၢသုးခိၣ်ဒီဘီအိၣ်တဂၤနီၤ တၢ်ကစီၣ်ပာ်ဖျါတခါဒီး ဖဲမဟါတနံၤဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီန့ၣ်လီၤနီၤ. တဲဝဲတၢ်ပၢၢ်ဆၢကရူၢ်ကရၢသ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤ လၢခၣ်တီတၢ်ဝီတဲသုးကလၢၤတၢ်လီၢ်တတီၤအံၤမးနီၤ အဝဲသ့ၣ်န့ၣ်ဒ်သိးကန့ၢ်ဘၣ်က့ၤဝဲအဂီၢ်န့ၣ် ခဲအံၤန့ၣ် ဂုာ်ကျဲးစၢးမၤဝဲဒၣ်ဒီး ဒုၣ်ဒါသုးမီၤစိရိၤလၢအကစၢ်န့ၣ်ထီၣ်တဘူၣ်လၢၤဘၣ်လီၤ မၢဝဲလၢသုးခိၣ်ဆံၣ်သူးဒီးသုးခိၣ်မိၣ်သိးနီၤ မ့ၢ်ဝဲဒၣ်သုးခိၣ်ကီၢ်ဆၢသ့ၣ်တဖၣ်န့ၣ် မၢဝဲတၢ်ထီၣ်သ့န့ၢ်က့ၤဝဲန့ၣ် ဆီၣ်သနံးဝဲဒၣ် သုးခိၣ်ဆံၣ်သူးဒီးသုးခိၣ်မိၣ်သိးန့ၣ်လီၤ. ပဝဲဒၣ်ကညီဒီကလုာ်စၢဖှိၣ်ကရၢ KNU စုဒုၣ်စုတီၤဖီလာ်မ့ၢ်ဝဲဒၣ်လၢ KNU ကညီထူၣ်ဖျဲးသုးမုၢ်ဒိၣ် ဒီး PDF သုးပာ်ဖှိၣ်သ့ၣ်တဖၣ်န့ၣ်ဒီး ဒုၣ်ဒါသုးမီၤစိရိၤအဝဲဒၣ်တၢ်လီၢ်တၢ်ကျဲလၢအဝဲဒၣ်လၢခၣ်တီ ဗျူဟာ အစခန်းကုန်း တၢ်လီၢ်တတီၤ ဖဲအပူၤကွံာ်လါယူၤလံအသီ 20 န့ၣ် ပထီၣ်သ့န့ၢ်ဝဲဒၣ်န့ၣ်လီၤ. ဒုၣ်ဒါသုးမီၤစိရိၤဒီး BGF သုးပာ်ဖှိၣ်သ့ၣ်တဖၣ်န့ၣ် ဖဲ ဟဲထီၣ်ဝဲလၢသုးကျိၤဟီၣ်ခိၣ်မဲာ်ဖံးခိၣ်တပၤန့ၣ် ဟဲထီၣ်ဝဲဒၣ်စ့ၢ်နီၤ ဒီးလၢအဝဲဒၣ် ခးကၠိဝဲလၢကျိဖးဒိၣ်သ့ၣ်တဖၣ်န့ၣ် ခးဝဲစ့ၢ်ဘျီဒီး လၢကဘီယူၤန့ၣ် ကဟဲတၢၤလီၤမ့ၣ်ပိၢ်အဂီၢ်ဒီး ဟဲထီၣ်ဝဲဘၣ်ဆၣ်န့ၣ် အတၢ်သုး စခန်းကုန်း န့ၣ် ဟဲထီၣ်ဝဲဒၣ် ဟဲထီၣ်ဒုးဝဲဘၣ်ဆၣ်န့ၣ် န့ၢ်ဝဲတလါဘျဲၣ်လံန့ၣ် ထီၣ်ဝဲသ့ဝဲတန့ၢ်ဝဲအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ်တလါအကိပူၤန့ၣ် BGF တပၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်အါဂီၢ်နီၤ ဘၣ်ဖဲဝဲဒၣ် သုးကလၢၤတၢ်ဖျၢၣ်အကိပူၤန့ၣ် ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် မၢလီၤဝဲဒၣ် သုးခိၣ်ဆံၣ်သူးဒီးသုးခိၣ်မိၣ်သိးစ့ၢ် ပဃ့အပှၤနီၤ BGF သုးသ့ၣ်တဖၣ်န့ၣ် လဲၤထီၣ်ကဒါဒီး BGF သုးဖိသ့ၣ်တဖၣ်န့ၣ် ကဒါကပျံၤတၢ်ဖုးတၢ်ဒၣ် တၢ်ပျံၤတၢ်ဖုးတၢ်ရၤကလၤဟးလၢကၠီအံၤနီၤ. ကန့ၣ်အဃိန့ၣ် လီၢ်ကဝီၤ မ့ၢ်ဒုးဝ့ၢ်လီၢ်ကဝီၤဖိတဂၤ စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢတကပၤဃီဒီး ဒုၣ်ဒါသုးမီၤစိရိၤ လၢအခိၣ်ဒိၣ်သ့ၣ်တဖၣ်နီၤ တဲဝဲဒၣ်တၢ်လီၢ်သုးကလၢၤဝဲန့ၣ် မၢဝဲဒၣ် ဒ်သိးကန့ၢ်ဘၣ်က့ၤဝဲအဂီၢ်မးနီၤ မၢဝဲဒၣ် BGF အခိၣ်ဒိၣ်လၢပတဲန့ၣ် သုးခိၣ်ဆံၣ်သူး သုးခိၣ်မိၣ်သိးသ့ၣ်ခံဂၤန့ၣ် ဆီၣ်သနံးဝဲဒၣ် ကန့ၣ်အဃိန့ၣ် BGF ခါန့ၣ် အသုးခိၣ်ဆံၣ်သူး သုးခိၣ်မိၣ်သိးဂၤန့ၣ် ခဲအံၤန့ၣ် အဝဲဒၣ် တၢ်ကီတၢ်ခဲဘၣ်မးခဲအံၤနီၤ. ကန့ၣ်မၢလီၤဒၣ်ခ့အပှၤသ့ၣ်တဖၣ်န့ၣ် ခ့ပှၤသ့ၣ်တဖၣ်န့ၣ်က့ၤဒီး ထီၣ်ဝဲတဘူၣ်ယံၤဘၣ်နီၤ. တၢ်မ့ၢ်လဲၤထီၣ်န့ၣ် ဒ်သိးနလဲၤနုာ်လီၤလၢရၢ်ပူၤလီၤ နလဲၤလီၤနလီၤမၢ်လီၤန့ၣ်အဃိန့ၣ် အဝဲအခ့အပှၤသ့ၣ်တဖၣ်န့ၣ် ကပျံၤတၢ်ဖုးတၢ်က့လီၤနီၤ. ကန့ၣ်အဃိန့ၣ် ဖဲအပူၤကွံာ်အလဲၤထီၣ်ခးဝဲဒၣ် လဲၤထီၣ်ဝဲဒၣ် လၢခၣ်တီ အတၢ်လီၢ်န့ၣ် BGF သ့ၣ်တဖၣ်န့ၣ် တၢ်သံအါဂီၢ်နီၤ. သံဝဲအါဂီၢ်အဃိန့ၣ် ဒုၣ်ဒါသုးမီၤစိရိၤပၤန့ၣ် ဟဲခးက့ၤဝဲဒၣ်ဒီးကဘီယူၤဒုးသုးနီၤ. ဟဲခးလီၤတၢ်န့ၣ် စးကတၢၢ်အိၣ်ဝဲဒၣ်ဃုဘျီနီၤ. ဒီး အဝဲဒၣ်ဒ်သိးသုးကလၢၤန့ၣ် ကန့ၢ်ဝဲအဂီၢ်န့ၣ် BGF သ့ၣ်တဖၣ်န့ၣ် ထီၣ်ဝဲဒၣ်က့ၤန့ၣ် ထီၣ်တန့ၢ်ဘၣ်နီၤ. ကန့ၣ်အဃိန့ၣ် သုးခိၣ်ဆံၣ်သူးဒီးသုးခိၣ် အဝဲဒၣ်မိၣ်သိးခံဂၤန့ၣ် ခဲအံၤန့ၣ် ကဘၣ်လဲၤထီၣ်ကဒါထီၣ်ဝဲ အစခန်းကုန်း တၢ်လီၢ်န့ၣ် ဒုၣ်ဒါသုးမီၤစိရိၤအတၢ်မၢလီၤဒီးလံနီၤ တၢ်ဟ့ၣ်လီၤတၢ်ကလုၢ်အိၣ်ဝဲဒၣ်န့ၣ်နီၤ. အဝဲဒၣ် BGF လၢအိၣ်ဆီလီၤသးဖဲမၠၣ်ဝတံၤလီၢ်ကဝီၤ တဂၤန့ၣ် စံးဘၣ်ဝဲ ဧရာဝတီတိုင်း တၢ်ကစီၣ်သန့န့ၣ်လီၤ. ဒ်သိးလၢခၣ်တီန့ၣ် လၢခၣ်တီန့ၣ် အဝဲဒၣ်အပူၤကွံာ်ဒီး အဝဲဒၣ်ဆီလီၤသးအိၣ်ဖဲန့ၣ် မ့ၢ်ဝဲဒၣ်လၢ ခမရ 2 မးနီၤ. ခမရ 2 ဒီး ခမရ 118 အသုးရ့ၣ်ခံရ့ၣ်န့ၣ် အိၣ်ဆီလီၤသး နီၣ်ဂံၢ်နီၣ်ဒွးအိၣ်ပှၤဂၤ 60 ဒၣ် ပှၤဂၤ 60 အကျါန့ၣ် ပှၤထီၣ်သ့န့ၢ်ဝဲဆၢကတီၢ်န့ၣ် ပၣ်ဃုာ်ဝဲဒၣ် ခမရ 2 နီၤ, ခမရ 2 အဝဲဒၣ်အသုးရ့ၣ်ခိၣ် အသုးရ့ၣ်ခိၣ်ဒီးဒၣ်အသုးရ့ၣ်ခိၣ်ခံနီၤ, ပှၤခံဂၤန့ၣ် ဃ့ထီၣ်ကွံာ်ဝဲဒၣ်အဃိန့ၣ် ခဲန့ၣ် အသုးခိၣ်ခံဂၤန့ၣ် ခဲန့ၣ် ကဘၣ်အိၣ်လၢ ဒုၣ်ဒါသုးမီၤစိရိၤအဆၢဖိထီၣ်ပူၤန့ၣ်မးနီၤ. ကန့ၣ်အဃိ ခီဖျိကန့ၣ်အဃိန့ၣ် အဝဲဒုၣ်ဒါသုးမီၤစိရိၤန့ၣ် လိၣ်ဘၣ်က့ၤဝဲကန့ၣ်အဃိန့ၣ် မၢဝဲဒၣ် အဝဲဒၣ် အပှၤန့ၣ် ထီၣ်ဝဲတဘူၣ်လၢၤဘၣ်နီၤ, အပှၤန့ၣ်လၢပှၤထီၣ်စံၣ်ဖျိးအဃိန့ၣ် ခဲမၢကဒါက့ၤဝဲလၢ BGF, BGF နာ်က့ထီၣ်နာ်က့သံ ဒီဒူၣ်ထၢလံနီၤ. ကန့ၣ်အဃိန့ၣ် BGF သ့ၣ်ဧၢနီၤ အဝဲဒၣ် ဒုၣ်ဒါသုးမီၤစိရိၤန့ၣ် သူအီၤန့ၣ်သုလၢ ကမၤလၢ ကဒဲကဒဲဟဲခးလိာ်က့ၤသးနီၤ. ကန့ၣ်အဃိန့ၣ် ဘၣ်တဲယလဲၣ် အဝဲကမၢလၢ ဇာတူသားနီၤ ဝဲဒၣ် ကဒဲကဒဲအီၣ်လိာ်က့ၤညၣ်မး ကန့ၣ်အဃိန့ၣ် ခဲအံၤန့ၣ် ကြၢးလၢပသ့ၣ်ညါက့ၤနီၤ, နမ့ၢ်ဟဲထီၣ်ဒီးနကသံ, နမ့ၢ်ဟဲခးနာ်က့ နသံနပှၤကလုာ် ကန့ၣ်အဃိန့ၣ်, ကန့ၣ်အဃိန့ၣ် ပကြၢးလၢပသ့ၣ်ညါလီၤပသးလံမး, ခီဖျိကန့ၣ်အဃိန့ၣ် BGF ပှၤသုးဖိနာ်က့န့ၣ် အပူၤတံၢ်ကွၢ်န့ၣ် ဟဲပာ်လီၤတၢ်စုကဝဲၤတဂၤလံနီၤ, BGF သုးဖိနီၢ်နီၢ်လီၤနီၤ, ဟဲပာ်လီၤဝဲတၢ်စုကဝဲၤလၢသုးခိၣ်ဒါဘၣ်အိၣ်န့ၣ်နီၤ, တၢ်စိၢ်ဖိဒီးကျိမနုၤနီၤ, တၢ်ကစီၣ်န့ၣ် ယကတဲဘၣ်ဝဲမးနီၤ. ကန့ၣ်အဃိန့ၣ်ဒၣ် ပှၤလၢအမၤသကိးတၢ်ဒ်ဒီးသုးမီၤစိရိၤမ့ၢ်ဝဲဒၣ်သုးခိၣ်ဆံၣ်သူးဒီး သုးခိၣ်မီၣ်သိးခံဂၤန့ၣ်, ပှၤခံဂၤန့ၣ် လၢပူၤတံၢ်ကွၢ်ဒီး ဟဲခွဲထီၣ်အသးလၢ DKBA မးနီၤ, လၢညါန့ၣ် ကဲ DKBA ကန့ၣ်အဃိန့ၣ်, ခါန့ၣ် အဝဲဆီတလဲသးလၢ သုးခိးကီၢ်ဆၢလံအဃိန့ၣ် အဝဲဒၣ် အိၣ်ဆီလီၤသးဖဲလီၢ်ကဝီၤဖဲန့ၣ် အဝဲ ခီပညီမး အဝဲဒၣ်ရ့လိာ်သးဒီး အဝဲဒၣ်ဒုၣ်ဒါသုးမီၤစိရိၤ အိၣ်ဖဲကီၢ်ဆၢသ့အခိၣ်နၢ်သ့ၣ်တဖၣ်န့ၣ် အသ့ၣ်ပာ်ဖှိၣ်မၤသကိးတၢ်ဒီး ထၢဝဲဒၣ်ခိၣ်တၢ်သၢမၤအီၣ်ဝဲဒၣ် မုၢ်ကျိၤဝဲၤကွာ်နီၤ, အိၣ်ဝဲဒၣ်န့ၣ်နီၤ. ကန့ၣ်အဃိန့ၣ် ဒ်သိးအလီၢ်ကဝီၤ လၢခးတီၤန့ၣ် တၢ်ယ့ကံဝဲဒၣ်ကန့ၣ်အဃိန့ၣ် ခါန့ၣ် ကဘၣ်န့ၢ်က့ၤဝဲအဂီၢ်န့ၣ် ဂုာ်ကျဲးစၢး ဒုးဝဲဒၣ်ဒီး ဟ့ၣ်လီၤတၢ်ကလုၢ်လၢသုးခိၣ်ဆံၣ်သူးဒီးသုးခိၣ်မီၣ်သိးအိၣ်န့ၣ်ဒီး သုးခိၣ်ဆံၣ်သူးမီၣ်သိးဒီး ကမၢလီၤဒီးပှၤဂၤ BGF သုးဖိသ့ၣ်တဖၣ်န့ၣ်နီၤ. ကန့ၣ်အဃိန့ၣ် မ့ၢ်ဟဲထီၣ်လၢသုးခိၣ်ဆံၣ်သူးသုးခိၣ်မီၣ်သိးန့ၣ် တၢ်ကစၢ်နာ်က့ၤမး အပူၤတ့ၢ်ဝဲန့ၣ် ဟဲလၢသုးခိၣ်ဆံၣ်သူးအဖိခွါမးနီၤ, သုးခိၣ်ဆံၣ်သူးအဖိခွါလၢ စီဆှံဆံၣ်ဧါ အိၣ်တဂၤဒ်နီၤ, အဝဲဒၣ်မ့ၢ်ပၢ်တထူန့ၣ်ဂၤန့ၣ် န့ၣ်ဂၤမ့ၢ်ပၢ်တမ့ၢ်စီဆှံဆံၣ်န့ၣ် ဟဲထီၣ်လၢကစၢ်မးနီၤ, တဲဝဲဒၣ် တၢ်ကစီၣ်နီၤလၢတၢ်ဘၣ်နၤဆိဒ်လဲၣ်, အဝဲတဲလၢတၢ်ကစီၣ်ရှဲပၠးဝဲဒၣ်တဘၣ်မးနီၤ, နကဘၣ်နာ်က့ၤဝဲတဲလၢတဘၣ်ဝဲန့ၣ်သ့လီၤမးနီၤ. တၢ်ကစီၣ်ပဒိၣ်န့ၣ်ပာ်ဖျါယၤန့ၣ်လီၤနီၤ, ဒီးယကတဲပၠးဘၣ်ဒီးလၢ BGF ဖိတဂၤဟဲ သုးမုၢ်ဒိၣ်တဂၤန့ၣ် ဟဲဟ့ၣ်လီၤအသးလၢသုးခိၣ်ဒးဘၣ်အိၣ်မးနီၤ, တၢ်ကစီၣ်န့ၣ်လီၤစ့ၣ်ဝံၤသးခဲလၢာ်လီၤနီၤ. တဲဝဲဒၣ်ဖဲ ဒူပျံၤအကီၢ်ရ့ၣ်မးနီၤ သုးက့ဃုလီၢ်ကဝီၤ BGF ပှၤသုးဖိတဂၤန့ၣ် ဟဲပာ်လီၤဝဲဒၣ်စုကဝဲၤလၢသုးခိၣ်ဒးဘၣ်န့ၣ်ဒီး ပှၤဟ့ၣ်လီၤခိၣ်ဖးလၢစ့ယိၤ 5 ကလးနီၤ, တၢ်ကစီၣ်ပာ်ဖျါနီၤ. KNU ဝဲဒၣ်ကညီဒီကလုာ်စၢဖှိၣ်ကရၢနီၤ ဒူပျံၤကီၢ်ရ့ၣ် BGF ပှၤသုးဖိတဂၤနီၤ ဟဲပာ်လီၤဝဲဒၣ်စုကဝဲၤလၢ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်အစုပူၤနီၤ ဟဲမၤ ဟဲပာ်လီၤဝဲဒၣ်စုကဝဲၤ ပဒီးပှၤဟ့ၣ်လီၤခိၣ်ဖးလၢစ့ယိၤ 5 ကလးဘးဒီး မ့ၢ်ဝဲဒၣ်လၢဒူပျံၤကီၢ်ရ့ၣ် တၢ်ကစီၣ်ဝဲၤကျိၤသန့ ပှၤဘၣ်မူဘၣ်ဒါတဂၤ ထုးထီၣ်ရၤလီၤဝဲဒၣ်ကစီၣ်န့ၣ်လီၤနီၤ. အပူၤကွံာ်လါအီကူး 17 သီနီၤ BGF သုးလီၢ်ကဝီၤခံနီၤ တၢ်နဲၤန့ၣ်မးနီၤ အပှၤသုးဖိတဂၤန့ၣ် မံၤလၢ အောင်ကိုဦး နီၤ ခီဖျိအဝဲန့ၣ် တူၢ်ဝဲဒၣ်ဒုၣ်ဒါသုးမီၤစိရိၤအတၢ်ဖံးတၢ်မၤ အတၢ်ပၢတၢ်ဆှၢနီၤ ဆီၣ်တံၢ်မၤတနံၤ ဆီၣ်တံၢ်မၤနၢၤဝဲဒၣ်အဝဲသ့ၣ်အဃိန့ၣ် တူၢ်ဝဲတကဲလၢၤအဃိန့ၣ် ဟဲထီၣ်မၤသကိးက့ၤတၢ်ဒီး ပဝဲဒၣ် KNLA သုးပာ်ဖှိၣ် KNLA န့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ်နီၤ အသုးပာ်ဖှိၣ်သ့ၣ်တဖၣ်န့ၣ်နီၤ တဘျီန့ၣ် အဝဲကဟဲ ပာ်လီၤတၢ်စုကဝဲၤလီၤန့ၣ် ကဒုးတြီဆၢက့ၤဝဲဒုၣ်ဒါသုးမီၤစိရိၤဒီး ပဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် ကပာ်ဖှိၣ်မၤသကိးဝဲဒၣ်န့ၣ် ဟဲပာ်လီၤဝဲဒၣ်စုကဝဲၤအိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲဟဲပာ်လီၤဝဲဒၣ်စုကဝဲၤန့ၣ် ဟဲထီၣ်ဝဲဒၣ်န့ၣ် ဟဲထီၣ်တဂၤလီၤမးနီၤ BGF တဂၤန့ၣ် အမံၤလၢ အောင်ကိုဦး နီၤ. ကန့ၣ်အဃိန့ၣ် ပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်နာ်က့န့ၣ် တူၢ်လိာ်ခိၣ်ဆၢအီၤလၢ တၢ်သူၣ်မုာ်သးမုာ်ပူၤနီၤနီၤ. ကန့ၣ်အဃိန့ၣ် သုးခိၣ်ဒးဘီ ခီဖျိသုးကျိၤခိၣ် သုးခိၣ်ဒးဘီဃီန့ၣ် အဝဲဟ့ၣ်လီၤဝဲဒၣ်ခိၣ်ဖးလၢစ့ယိၤန့ၣ် 5 ကလးဘးနီၤ, ဟ့ၣ်ဝဲဒၣ်အခိၣ်ဖးန့ၣ်လီၤနီၤ. BGF သုးလီၢ်ကဝီၤခံပှၤသုးဖိမံၤလၢ အောင်ကိုဦး တဂၤအံၤန့ၣ် ဟဲစိာ်ဃုာ်ဝဲဒၣ်ဒီး M16 နီၤ AR ကျိမးနီၤ M1 တခိၣ်နီၤ, ဒီးကျိ magazine န့ၣ် ယဲၢ်ဘ့ၣ်ဒီး ကျိချံယဲၢ်ဖီယဲၢ်ဃုနီၤ, ကျိချံန့ၣ် အဖျၢၣ် 150 နီၤ, ဟဲစိာ်ဝဲအိၣ်ဃုာ်ဝဲဒၣ်န့ၣ် ဟဲနုာ်လီၤဝဲ ဟဲဟ့ၣ်လီၤအသးန့ၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ အသီတဖုလၢခီဖျိလၢအဝဲဒၣ် ဆီၣ်တံၢ်မၤနၢၤဝဲဒၣ် ပဝဲဒၣ်ကမၢထံဖိကီၢ်ဖိယဲနီၤ ဒီးအပှၤသုးဖိဒီး BGF သုးဖိသ့ၣ်န့ၣ် ဆီၣ်တံၢ်မၤနၢၤဝဲအိၣ်မးနီၤ. ကန့ၣ်အဃိန့ၣ် အဝဲသ့ၣ်န့ၣ် ထီဒါက့ၤဝဲဘျီဒီး ဟဲထီၣ်ဝဲဒၣ်လၢ KNLA အအိၣ်ဒီး ဟဲပာ်ဖှိၣ်မၤသကိးတၢ်လၢဒုၣ်ဒါသုးမီၤစိရိၤ ဟဲပာ်ဖှိၣ်မၤသကိးတၢ်ဒီးဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ်မးနီၤ. ကန့ၣ်အဃိန့ၣ် ပဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ်တကပၤနာ်က့န့ၣ် တူၢ်လိာ်ခီၣ်ဆၢအဝဲသ့ၣ်နီၤ ပှၤတဂၤဂ့ၤတဂၤဂ့ၤ မ့ၢ်ဟဲထီၣ်မၤသကိးတၢ်နီၤ ဟဲထီၣ်ပာ်လီၤတၢ်စုကဝဲၤဂ့ၤန့ၣ် သုးဖဲလဲၣ်တဖုဂ့ၤမးနီၤ BGF မ့ၢ်ဂ့ၤ အဝဲဒၣ် တဖုဖုဂ့ၤမးနီၤ ဒုၣ်ဒါသုးမီၤစိရိၤအပှၤသုးဖိဂ့ၤန့ၣ် မ့ၢ်ဟဲပာ်လီၤတၢ်စုကဝဲၤမၤသကိးတၢ်န့ၣ် ပှၤတူၢ်လိာ်ခီၣ်ဆၢလၢတၢ်သူၣ်မုာ်သးမုာ်အပူၤန့ၣ် အဝဲဒၣ်ခီဖျိသုးကျိၤထုးထီၣ်ရၤလီၤဝဲဒၣ်ကစီၣ်န့ၣ်လီၤနီၤ. တဲဝဲလၢခးတီၤ အသုးကလၢၤန့ၣ် ဒ်သိးကန့ၢ်က့ၤဝဲအဂီၢ်န့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် စးလၢ July 24 သီန့ၣ် ဟဲထီၣ်မၤတၢ်ဒုးတၢ်ထီၣ်ဒုးန့ၣ် တံာ်တာ်ဝဲဒၣ်တလါဘျဲၣ်လံမး, ဘၣ်ဆၣ်သနာ်က့န့ၣ် ထီၣ်တန့ၢ်ဘၣ်နီၤ. ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ် တၢ်ခးလၢ ပျောက်ကျားစနစ် မး ပျောက်ကျား တၢ်ဒုးအဃိန့ၣ် တၢ်ဒုး separate အဃိန့ၣ် အဝဲသ့ၣ်န့ၣ် သံကွံာ်ဝဲဒၣ်အခိၣ်ဒိၣ်နၢ်လဲၣ်နီၤ, ဘၣ်ဒိဘၣ်ထံးအိၣ်ဝဲဒၣ် အိၣ်အါဂီၢ်န့ၣ်နီၤ. ဒုၣ်ဒါသုးမီၤစိရိၤနာ်က့န့ၣ် အဝဲဟဲသူဝဲဒၣ် ကလံၤတၢ်ဒုးမးနီၤ, ဒီးကဘီယူၤသ့ၣ်တဖၣ်န့ၣ် ဟဲခးလီၤဝဲဒၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်ဒၣ်လၢ BGF သုးတဂၤ ဟဲပာ်လီၤဝဲဒၣ်တၢ်စုကဝဲၤလၢသုးခိၣ်ဒၢဘီပူၤနီၤ, ဟဲစိာ်ဝဲဒၣ်ကျိ AR တကျီၢ်နီၤ, ကျိ magazine 5 ဘ့ၣ်ဒီးကျိချံန့ၣ် ဖျၢၣ် 150 နီၤ. လၢသုးခိၣ်ဒၢဘီဃီန့ၣ် တၢ်ဟ့ၣ်လီၤက့ၤအခိၣ်ဖးလၢစ့ယိၤ 50000 မးနီၤ. စ့ယိၤ 50000 ဒီး ကျိတကျီၢ်ဒီး 50000 န့ၣ် ပှ့ၤဒံးတၢ်မးနီၤ. ကျိခါအံၤဒီး AR လၢအသီဆၢဆူန့ၣ် တကျီၢ် 50000 မးတဲဝဲနီၤ. မ့မ့ၢ်လၢကျိအလီၢ်လံၤကဲခီန့ၣ် အတအိၣ်လၢၤဘၣ်ဒၣ်, အတအိၣ်လၢၤနာ်က့ ကျိန့ၣ်တၢ်လၢ AR မ့ၢ်န့ၣ် အလီၢ်လံၤဂ့ၤအသီဂ့ၤ, အလီၢ်လံၤန့ၣ် မ့ၢ်တဲန့ၣ် အဂ့ၤနီၢ်မ့ၢ်အသီဒံးဘၣ်တဲ ထးဂ့ၤမးနီၤ. နဟံးထီၣ်န့ၣ် ဒုးအီၣ်အသိနၤလၢလၢပှဲၤပှဲၤန့ၣ် နခးန့ၣ် ပျၢ်တလဲလဲၣ်နီၤ, ပတုာ်တအိၣ်နီတထံၣ်ဘၣ်, လိၣ်လၢကျိချံအါလီၤနီၤ. အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ. ဒီးကတဲဘၣ်ဒီးတၢ်ကစီၣ်ဖဲမဟါန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီနီၤ, တဘျုးဂၤဖိယဲန့ၣ်မဟါန့ၣ်နီၤ, တဘျုးဂၤဖိညါနီၤ, တမ့ၢ်စှၤဂၤဘၣ်, တဘျုးဂၤဒီး တဘျုးဂၤဖိညါမးနီၤ. မဟါတနံၤန့ၣ် စးထီၣ်ဝဲဒၣ်ဖဲ မကွ့ကီၢ်ဒိၣ်နီၤ, ပကိ အပခိၣ်ပူၤကီၢ်ဆၣ်အကိပူၤန့ၣ် ဒုၣ်ဒါသုးမီၤစိရိၤန့ၣ် တၢ်လီၢ်တီၤန့ၣ် သံဝဲ 17 ဂၤနီၤ. စကဲကီၢ်ဒိၣ်နီၤ လၢအယၤဒီး တၢ်လီၢ်နာ်က့န့ၣ် သံဝဲ 17 ဂၤ. စကဲကီၢ်ဒိၣ် စကဲဝ့ၢ်ပူၤန့ၣ် စကဲဝ့ၢ်ပူၤနီၤ, တၢ်လီၢ်န့ၣ်ဝဲဒၣ် အဒၣ် PDF ဖိန့ၣ် နုာ်လီၤဖဲန့ၣ်, ဒုၣ်ဒါသုးမီၤစိရိၤန့ၣ် တၢ်သံတဂၤလီၤ, လၢ PDF ဖိဒီးပှၤလုၢ်ထီၣ်သးသမူထံကီၢ်ဖိလၢအိၣ်ယဲၢ်ဂၤညါတၢ်တီၤန့ၣ်, ပှၤနုာ်လၢဝ့ၢ်ပူၤဒီး ပှၤမ့ၢ်ချုးနၤဒီး နညါဝဲန့ၣ်, မ့ၢ်ချုးနၤန့ၣ် နဘၣ်တူၢ်ယဲလီၤကမးနီၤ. မန္တလေးကီၢ်ဒိၣ်လၢ မြင်းခြံကီၢ်ဆၣ်ပူၤန့ၣ် သံဝဲယဲၢ်ဂၤနီၤ. တလၢၤကီၢ်စဲၣ် သင်ဇယာဝ့ၢ်န့ၣ် သံအခံဂၤနီၤ. သုကတဲလီၢ်ကဝီၤတၢ်ကစီၣ်တဘိန့ၣ် မ့ၢ်ယတဲလၢယတဲဘၣ်ဒံးဘၣ်မးနီၤ. အဝဲဒၣ်လၢသင်ဇယာဝ့ၢ်ပူၤန့ၣ် သံဖဲန့ၣ်ခံဂၤ, မ့မ့ၢ်လၢ ပယီၤသုးလၢ တၢ်မဲာ်ချံအီၤယၤတဘၣ်ဘၣ်နီၤ. တဲဝဲကညီကီၢ်စဲၣ်ဖဲဒူပျၤယၤဒီး ဟဲပာ်လီၤဝဲတၢ်စုကဝဲၤတဂၤဒီး တဂၤဃီလၢ ဟဲဝဲဒၣ် BGF နီၤ. BGF ဟဲပာ်လီၤတၢ်စုကဝဲၤလၢသုးခိၣ်ဒၢဘီအိၣ်န့ၣ်မးနီၤ, တၢ်တဂၤန့ၣ်လီၤနီၤ. တၢ်ကညီကီၢ်စဲၣ်ဒူပျၤယၤကီၢ်ရ့ၣ်မးနီၤ, ဟဲပာ်လီၤဝဲတၢ်စုကဝဲၤတဂၤနီၤ. ကန့ၣ်အဃိမဟါတနံၤန့ၣ် ဒုၣ်ဒါသုးမီၤစိရိၤန့ၣ် အသံဒီးဟဲပာ်လီၤတၢ်စုကဝဲၤခဲလၢာ်န့ၣ် စရီပာ်ဖျါအိၣ်ဝဲ 43 ဂၤနီၤ. မ့မ့ၢ်လၢပဝဲ PDF ဖိတပၤဒီး လုၢ်ထီၣ်သးသမူအထံကီၢ်ပှၤကလုာ်အဂီၢ်န့ၣ် အိၣ်ဝဲယဲၢ်ဂၤမးနီၤ. တၢ်လီၢ်တတီၤလီၤနီၤ ဖဲ စကဲဝ့ၢ်ပူၤလီၤနီၤ. လၢဝ့ၢ်ပူၤနီၤ ဝ့ၢ်ပူၤလီၤဒီး ပှၤမ့ၢ်ချုးနၤဒီး ဒုၣ်ဒါသုးမီၤစိရိၤတၢ်သံတဂၤဒီး အဝဲသ့ၣ်ယဲၢ်ဂၤန့ၣ် ဝဲဒၣ်ပှၤချုးအီၤကၠီလီၤဒီး ပှၤမၤသံအီၤလဲၣ်လီၤဘၣ်နီၤ. တၢ်ကစီၣ်ပာ်ဖျါကန့ၣ်လီၤနီၤ. တၢ်ကစီၣ်ဒီးမ့ၢ်ဒီး အတမုာ်ယံၤဘၣ်နီၤ, ဘၣ်သံညါတၢ်တီၤတီၤခီန့ၣ် ယဲၢ်ဂၤညါနီၤ. အဝဲသ့ၣ်ဒုၣ်ဒါသုးမီၤစိရိၤဒီး သံဝဲတဂၤလီၤတၢ်တီၤတီၤနီၤ. တၢ်မၤတၢ်လီၢ်လၢအဂၤသံအါမးနီၤ. ခဲလၢာ်မဟါတနံၤ ပှၤဖီၣ်အိၣ်ဒီး 43 ဂၤနီၤ. မ့ၢ်ဝဲတၢ်ကစီၣ်လၢအမုာ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ. စံးဘျုးဘၣ်မိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤ ကဆူလၢကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုး တၢ်ဘျုး.